ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့, ဒီးအဝဲ အိၣ်ဆူၣ်ချ့ကိးဂၤဒဲး, ထါညါအံၤ တၢ်ကစီၣ်တၢ်ဂ့ၢ်တၢ်ကျိၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တၢ်ကစီၣ်တၢ်ဂ့ၢ်တၢ်ကျိၤဒီး ကအိၣ်ဝဲဒၣ်ခံပတီၢ်, ဒီးတၢ်ဂ့ၢ်တၢ်ကျိၤဒီး တဘၣ်ထွဲဘၣ်ဃးဝဲဒၣ်လၢပကညီဖိကျါဘၣ်, သနာ်က့ တၢ်ဘၣ်ထွဲဘၣ်ဃးသးလၢကဲထီၣ်သးလၢဝ့ၢ်ပူၤ, ဒီးဝဲတခါဒီး ပမ့ၢ်တဲလၢကညီဖိသံလီၤမ့ၢ်နီၤ, ဘၣ်ထွဲဘၣ်ဃးဝဲလၢကရ့ၣ်နံၤတကပၤ, လၢအဝဲဒၣ်ကရ့ၣ်နံၤတကပၤဒီး အဝဲဒၣ်ပဆိကမိၣ်ဒီး ပှၤတနီၤနီၤကသ့ၣ်ညါတၢ်ဂ့ၢ်တၢ်ကျိၤလံမ့ၢ်နီၤ, လၢအသ့ၣ်ထီၣ်မၤန့ၢ်ဝဲသုးမီၤစိရိၤစခါတၢ်ဂ့ၢ်တခါ, ဒီးတၢ်ကစီၣ်ဝဲတခါန့ၣ် မ့ၢ်ဝဲဒၣ် အဝဲဒၣ် NUG အပဒိၣ်အတၢ်လီၢ်တတီၤ, သုးမီၤစိရိၤလဲၤခးလီၤဝဲဒီးကဘီယူၤ, ဒီးတချုးလၢပလဲၤတၢ်ကစီၣ်ဘၣ်န့ၣ် အဲၣ်ဒိးတဲပၠးက့ၤဝဲဒၣ်ဘၣ်ဃးဒီးသုးခိၣ်အ့ဝါလၢ DKBA တပၤ အတၢ်ဂ့ၢ်တၢ်ကျိၤတကဲးတမှဲၤမ့ၢ်နီၤ, အဃိတၢ်န့ၣ် အဲၣ်ဒိးဟဲတဲပၠးဒီပုၢ်ဒီဝဲၢ်မ့ၢ်နီၤ, အဃိသတးန့ၣ် အဝဲတၢ်ကစီၣ် ပကစးထီၣ်ဝဲလၢတၢ်ကစီၣ်အဂ့ၢ်ကျိၤန့ၣ်လီၤ. အဝဲဒၣ်ဖဲမဟါကပပာ်လီၤဝဲဒၣ်ဘၣ်ဃးလၢသုးခိၣ်အ့ဝါတၢ်ဂ့ၢ်တၢ်ကျိၤလၢသုးမီၤစိရိၤဟဲခးလီၤဝဲဒၣ် အဝဲအတၢ်လီၢ်တၢ်ကျဲန့ၣ်နီၤ, အဝဲဟံၣ်ဖိဃီဖိတနီၤနီၤသံကွၢ်ဟံၣ်ဖိဃီဖိတဘၣ်ဒိဧါတဘၣ်ဒိဧါ, အဟံၣ်ဖိဃီဖိဒီးတဘၣ်ဒိနီတဂၤဘၣ်မ့ၢ်နီၤ, သနာ်က့ဒီးအဝဲလၢတၢ်ဘံၣ်တၢ်ဘၢအဂီၢ်ဒီး ပှၤကသုးသဒၢအသးတကသ့ဝဲဒၣ်စ့ၢ်ကီးမ့ၢ်နီၤ, သနာ်က့ဒ်သဝီဖိတဂၤဒီးပှၤအါဂၤ အဝဲဖဲဟီၣ်ကဝီၤဖဲန့ၣ်မ့ၢ်နီၤ, အဝဲလၢယသ့ၣ်ညါထွဲဒီးတဲပၠးဝဲဒၣ်န့ၣ်, အဝဲဒၣ် မ့ၢ်ပှၤတဂၤလၢ ပကတဲယၤလဲၣ် အဝဲမ့ၢ်ပှၤတဂၤလၢအမၤသကိးတၢ်ဒီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, အဝဲမ့ၢ်မၤသကိးတၢ်ဒီး ခ့ပှၤသ့ၣ်တဖၣ်န့ၣ် လဲၤဃုာ်က့ၤဃုာ်သကိးဒီး အဝဲဒၣ်ပကတဲလၢ KNLA မ့ၢ်ဂ့ၤ KTLA မ့ၢ်ဂ့ၤ, ဒီးအဝဲဖဲန့ၣ် အဝဲသ့ၣ်ဒုးသကိးပယီၤလီၤ. ဘၣ်ဆၣ်သနာ်က့ အဝဲတၢ်ကရၢကရိအီၤဒ်န့ၣ် အဝဲမ့ၢ်ဝဲဒၣ်လၢ အဝဲ DKBA တၢ်ကရၢကရိ ဒီးပမ့ၢ်ကွၢ်လၢအခိၣ်အနၢ်တပၤဒ်န့ၣ် လဲၤကွၢ်စုဟံးစုကွၢ်မဲာ်ဝဲဒၣ်ဒီးသုးမီၤစိရိၤမၤဝဲတၢ်ပတုာ်တၢ်ခးနီၤ, ဒ်န့ၣ်အသိးစ့ၢ်ကီးလီၤ. အဝဲလၢအပူၤကွံာ်စ့ၢ်ကီး KNU ခိၣ်နၢ်တနီၤလဲၤဝဲဒၣ်အဂ့ၢ်အကျိၤအိၣ်ဝဲ, ဘၣ်ဆၣ်သနာ်က့ ဖဲမဟါကန့ၣ် ခၢၣ်စးစ့ၢ်ကီးလဲၤဝဲအိၣ်ဝဲဒၣ်စ့ၢ်ကီး, သနာ်က့ဒီး အဝဲတၢ်ဖံးတၢ်မၤန့ၣ် ဘၣ်တၢ်ကွၢ်ဆူၣ်အီၤဖးယံာ်ဒံးမ့ၢ်နီၤ, သုးမီၤစိရိၤန့ၣ် ကွၢ်ဃုာ်ကွၢ်လ့ၤဝဲဖးယံာ်လံမ့ၢ်နီၤ, ပှၤ ခီပညီန့ၣ် တၢ်လၢကကဲထီၣ်တၢ်ဆူၣ်တၢ်မဲလၢသုးမီၤစိရိၤအဂီၢ်ဒိၣ်ဒိၣ်မုၢ်မုၢ်လၢခါဆူညါန့ၣ် သုးမီၤစိရိၤန့ၣ် ရှဲက့ၤဝဲတဘျီဃီလီၤမ့ၢ်နီၤ. အဃိသတးဒီး အဝဲမ့ၢ်ပှၤတဂၤလၢအိၣ်ဖဲတၢ်လီၢ်ဟီၣ်ကဝီၤဖဲဃိၣ်သၢဖျၢၣ်တၢ်လီၢ်န့ၣ်, ဒီးအဝဲမ့ၢ်ပှၤလၢဒုးလဲၤထီၣ်လဲၤထီ အဝဲတၢ်လၢကညီဖိအကျါဒီဒူၣ်ဒီထၢစ့ၢ်ကီး, ဒီးတၢ်လၢမၤဘျုးဝဲ ဒ်သိးယတဲတ့ၢ်အသိး ဒီးတၢ်ကစီၣ်ကွဲးလီၤဝဲတ့ၢ်အသိး လၢမ်ကတဲတ့ၢ်အသိးနီၤ, ဘၣ်ဃးလၢတၢ်ဘူၣ်တၢ်ဘါမ့ၢ်ဂ့ၤ အဝဲတအိၣ်ဒီးတၢ်ဒူၣ်တၢ်ဆၢဘၣ်, ဒီးအဝဲသူၣ်ထီၣ်ဘှီထီၣ်ဝဲဒၣ် တၢ်ဘူၣ်တၢ်ဘါအလီၢ်မ့ၢ်ဂ့ၤနီၤ, ဖၠါမ့ၢ်ဂ့ၤ သရိာ်မ့ၢ်ဂ့ၤ, ဒီးတၢ်သူၣ်ထီၣ်ဃိၣ်မ့ၢ်ဂ့ၤ တၢ်ဆါဟံၣ်ကၠိနီၤ, အဝဲဆီၣ်ထွဲမၤစၢၤဝဲတၢ်လၢလဲၤထီၣ်လဲၤထီလၢပှၤကလုာ်အဂီၢ် ဒီးမၤဝဲဒီဒူၣ်မ့ၢ်နီၤ လၢသနၢၣ်ဒၣ်ဝဲ, ဘၣ်ဆၣ်သနာ်က့ဒီး အဝဲ လၢအပူၤကွံာ်ဒီး အဝဲမ့ၢ်ပှၤလၢအပူၤကွံာ်ဒီး အဝဲသ့ၣ်တၢ်ကရၢကရိဒီး အဝဲသ့ၣ်လဲၤဟံးစုကွၢ်မဲာ်ဝဲဒၣ်ဒီးသုးမီၤစိရိၤ ဘၣ်ဃးလၢတၢ်မၤဝဲတၢ်ကသူၣ်ထီၣ်ဝဲတၢ်မုာ်တၢ်ခုၣ်အဂီၢ်မ့ၢ်နီၤ, အဝဲသ့ၣ်လိၣ်ဘၣ် ဘၣ်ဆၣ်သနာ်က့န့ၣ် တၢ်လၢ သုးမီၤစိရိၤန့ၣ် ဒ်ပသ့ၣ်ညါအသိးလီၤနီၤ, တၢ်လၢ အဝဲသ့ၣ်န့ၣ် တအိၣ်ဒီးတၢ်ဒိသူၣ်ဒိသးဘၣ်န့ၣ် ပှၤသ့ၣ်ညါကိးဂၤဒဲးလီၤမ့ၢ်နီၤ, တုၤဒၣ်လၢအထံဖိကီၢ်ဖိ အထံဖိကီၢ်ဖိလၢပှၤကလုာ်ဒၣ်ဝဲန့ၣ် ပာ်ပနီၣ်အဝဲသ့ၣ်လၢတၢ်ကရၢကရိတဖုလၢ အနာ်န့ၢ်ဒံးဆၣ်ဖိကီၢ်ဖိဒံးမ့ၢ်နီၤ, တၢ်လၢသုးမီၤစိရိၤန့ၣ် အဃိန့ၣ် တၢ်လီၢ်အါတီၤဖၠၣ်ကၠိမ့ၢ်ဂ့ၤ သရိာ်မ့ၢ်ဂ့ၤနီၤ, သီမုၢ်သီခါမ့ၢ်ဂ့ၤ လၢစံဝဲန့ၣ်တဖၣ်န့ၣ် လီၤဒုးအိၣ်မုာ်အိၣ်ခုၣ်ဝဲမ့ၢ်နီၤ, လၢသူအီၣ်ဝဲန့ၣ်သ့ၣ်တဖၣ်န့ၣ် ဒုးအိၣ်မုာ်အိၣ်ခုၣ်ဝဲ, လၢစံဝဲမ့ၢ်တန့ၢ်ဘၣ်နီၤ, အဝဲဒၣ် အဝဲမ့ၢ်တကဲထီၣ်တၢ်ဘျုးတၢ်ဖှိၣ်လၢသုးမီၤစိရိၤအဂီၢ်ဘၣ်သ့ၣ်တဖၣ်န့ၣ်နီၤ, တကွၢ်ဝဲတၢ်မဲာ်ဘၣ်နီၤ, မၤဟးဂီၤမၤသံ တိၢ်မၤဒွဲၣ်ဒွဲၣ် တိၢ်မၤသံမၤသံလီၤ. အဝဲသ့ၣ်န့ၣ်မ့ၢ်ပှၤဒ်န့ၣ်, အဃိသတးဒီးနီၤ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးခိၣ်အ့ဝါအတၢ်လီၢ်လၢ DKBA အဝဲ ပသ့ၣ်ညါဝဲဒၣ်အကၠိပျိၣ်ဖှဲးအ့ဝါတၢ်လီၢ်န့ၣ် ခီဖျိလၢသုးမီၤစိရိၤသ့ၣ်တဖၣ်ကွၢ်ဆူၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲအံၤဖးယံာ်လံနီၤ, ခီဖျိလၢတၢ်ဝဲအံၤန့ၣ် ခါဆူညါန့ၣ် ကကဲထီၣ်ဝဲဒၣ်တၢ်ဆူၣ်တၢ်မဲာ်လၢသုးမီၤစိရိၤအဂီၢ်, ဒီးတၢ်ဘၣ်ဘျုးဘၣ်ဖှိၣ်ကအိၣ်ဝဲဒၣ်လၢကညီဖိအဂီၢ်အကျါအဃိန့ၣ် သုးမီၤစိရိၤသ့ၣ်တဖၣ်န့ၣ် လၢအသ့တၢ်ရဲၣ်တၢ်ကျဲၤအပူၤ အသ့ အဝဲစံးမၤဝဲအပူၤဒီး အဝဲသ့ၣ်ရှဲပျီကွံာ်ဝဲဒၣ်န့ၣ်နီၤ ဖျါဝဲဒၣ်လီၤ. သနာ်က့န့ၣ် ဒိးသန့ၤထီၣ်က့ၤသးလၢ အဝဲသ့ၣ်ကညီဖိ လၢတၢ်လဲၤခီဖျိမ့ၢ်နီၤ, တၢ်နံၣ်ပှဲၤအံၤလံ တၢ်လဲၤခီဖျိဒီး သုမ့ၢ်သူၣ်ထီၣ်တၢ်နာ်န့ၢ်လၢသုးမီၤစိရိၤသ့ၣ်တဖၣ်ဒီး အဝဲ ကဂ့ၤ အဝဲမ့ၢ်ကဂ့ၤဧါ, မ့တမ့ၢ်သုသူၣ်ထီၣ်က့ၤတၢ်နာ်န့ၢ် အဝဲလီၤသးလၢသုပှၤကလုာ်အကျါန့ၣ် ကဂ့ၤဧါန့ၣ် မ့ၢ်တၢ်လၢပကြၢးဆိကမိၣ်မ့ၢ်နီၤ. အဃိတၢ်န့ၣ် ခဲပပှၤကလုာ်ကညီဖိစ့ၢ်ကီးဒီး ပမ့ၢ်ကွၢ်လၢတၢ် online ပူၤန့ၣ် တပၤတပၤအိၣ်ဒီးတၢ်ခဲသူခဲဝီၤလိာ်သးနီၤ လၢကဒဲကဒဲနီၤ. အဃိန့ၣ် ပမ့မ့ၢ်ပှၤလၢပပၢၢ်ဆၢလၢပပှၤကလုာ်အဂီၢ်န့ၣ် ပကသူၣ်ထီၣ်ဆိပတၢ်ဃူတၢ်ဖိးလၢတၢ်တမံၤဃီအဖီခိၣ်, ဒီးပကဒုးလဲၤတၢ် ဒီးသုတမ့ၢ်တၢ်ဒုးသူၣ်လီၤဘှံးလီၤဘှါကမျၢၢ်ဒီး ဒုးဖုၣ်ထံဖုၣ်ထီဝဲဒၣ်ကမျၢၢ်သ့ၣ်တဖၣ်အတၢ်ထံၣ်တဂ့ၤမ့ၢ်နီၤ. တဖုဒီးတဖုန့ၣ် ကအိၣ်ဒီးတၢ်တမံၤဃီ ဒီးကဟ့ၣ်ထီၣ်တၢ်ဟံးစုကွၢ်မဲာ်လၢအဂ့ၤ, ကအိၣ်လၢအဝဲတဂၤတဲလၢ online ဝံၤလၢတဂၤတဲလၢဝဲဒၣ်ထုးထီၣ်လံာ်လၢတဂၤထုးထီၣ်လံာ်လီၤဒီးန့ၣ် ကဲထီၣ်ဝဲကမျၢၢ်သ့ၣ်တဖၣ်အတၢ်ဒ့ဒီသးဒ့ဒီမ့ၢ်နီၤ. အဃိတၢ်န့ၣ် ပဒုးတၢ်လၢတၢ်ပၢၢ်ဆၢလၢပပှၤကလုာ်တၢ်သဘျ့တၢ်ထူၣ်ဖျဲးကန့ၢ်အဂီၢ်န့ၣ် သုတမ့ၢ်တၢ်လၢ ဒုးကဲထီၣ်ကမျၢၢ်တၢ်ကီတၢ်ခဲတဂ့ၤမ့ၢ်နီၤ. အခီပညီတအဲၣ်ဒိးတဲန့ၣ် တမ့ၢ်လၢပ Gen Z တမ့ၢ်ဘၣ်, ခီပညီပာ်ဖျါထီၣ်တၢ်ဃူတၢ်ဖိးပနီၣ်လၢမ့ၢ်ဝဲဒၣ် တၢ်ကရၢကရိမ့ၢ်တဒ်သိးဘၣ်ဆၣ်သနာ်က့န့ၣ် တၢ်ပာ်သးလၢကညီဖိဖီခိၣ်န့ၣ် ကလဲၤသကိးလၢတၢ်တမၤဃီအဖီခိၣ်, ခီပညီန့ၣ် ယသုးမ့ၢ်ဂ့ၤ လဲၤမၤသကိးဒီးနသုးလၢတၢ်ကွၢ်ဆၢၣ်မဲာ်တၢ်လၢအကျိၤအကျဲဘၣ်တဖၣ်မ့ၢ်နီၤ, ဒီးကမ့ၢ်ဝဲတၢ်တမံၤဃီ, မ့မ့ၢ်တၢ်တဂ့ၤတဝါဘၣ်, တၢ်လၢတကြၢးတဘၣ်ဘၣ် တလဲၤထီၣ်လဲၤထီလၢပပှၤကလုာ်အသုးမုၢ်သံၣ်ဘိကျါမ့ၢ်ဂ့ၤ, တလဲၤထီၣ်ထီလၢပပှၤကလုာ်အကျါဘၣ်သ့ၣ်တဖၣ်ဒီး အဝဲန့ၣ် ပမၤသကိးတသ့ဘၣ်ဒီးမ့ၢ်လီၤမ့ၢ်နီၤ, မ့မ့ၢ်လၢတၢ်ဟံးဘၣ်ဟံးစုကွၢ်မဲာ်ဒီးသုးမီၤစိရိၤတပၤဒီး လီၤဆိကမိၣ်မ့ၢ်နီၤ, အဃိသတးဒီးအဝဲန့ၣ်အီၤဒ်န့ၣ် အဝဲ ဒီးသုးခိၣ်အ့ဝါတပၤမ့ၢ်နီၤ, အဝဲဒၣ်ကမျၢၢ်တနီၤလၢအအိၣ်ဖဲဟီၣ်ကဝီၤဖဲန့ၣ်ဒီး ထံၣ်ဘၣ်ဝဲလဲၤဘၣ်ဝဲ, သနာ်က့န့ၣ် တၢ်လၢခိၣ်နၢ်တဂၤန့ၣ် ဒ်တဲတ့ၢ်အသိးလီၤမ့ၢ်နီၤ, တၢ်လၢပဝဲပတထံၣ်လၢပမဲာ်ခဲလၢာ်စ့ၢ်ကီးဘၣ်, တၢ်လၢအမၤဂ့ၤဝဲဒီးကအိၣ်ဝဲလီၤ, တၢ်လၢတဂ့ၤဘၣ်ဒီးကအိၣ်ဝဲဒီဒူၣ်စ့ၢ်ကီးလီၤမ့ၢ်နီၤ, တၢ်လၢပှၤကညီန့ၣ် အဝဲဒၣ်ကလံၤန့ၣ် နကသါထဲကလံၤဆံးတသ့ဘၣ်, ဒီးနကသါန့ၢ်ထဲတၢ်နၢအုၣ်တသ့ဘၣ်, ကဘၣ်ဒိးသန့ၤအသးလၢ oxygen ဒီး hydrogen မ့ၢ်နီၤ, အဝဲန့ၣ် ကဘၣ်အဝဲခံခါမးနီၤ, နအိၣ်မူန့ၣ် တၢ်အိၣ်မူန့ၣ်ကလဲၤဃုာ်လီၤ, နကဘၣ်ကသါန့ၢ်ကလံၤလၢတဂ့ၤတဝါယ့ၤ, ကလံၤလၢအဂ့ၤဝါဘၣ်ပိာ်ဃုာ်သးမးန့ၣ် ပှၤကညီန့ၣ်အသ့လီၤမ့ၢ်နီၤ, အဃိန့ၣ် ပဟံးန့ၢ်တၢ်အီၣ်လၢန့ၢ်ဂံၢ်န့ၢ်ဘါသနာ်က့န့ၣ် တၢ်အုၣ်တၢ်ကျၢ်န့ၣ်အိၣ်လၢပဟၢဖၢပူၤလီၤမ့ၢ်နီၤ, အဝဲတဘျီတခီၣ်န့ၣ်, အဃိန့ၣ် လၢတနီၤန့ၣ်ကဲထီၣ်ဝဲနီၢ်ခိဂံၢ်ဘၣ်, တနီၤန့ၣ်ကဲထီၣ်ဝဲဒၣ် တၢ်တဂ့ၤတဝါဘၣ်သ့ၣ်တဖၣ်မ့ၢ်နီၤ, အဃိန့ၣ် အကဂ့ၤလဲၣ်လဲၣ်ဒုးတကဲထီၣ်ဘၣ်, အဃိသတးန့ၣ် ပှၤကညီကိးဂၤဒဲးန့ၣ် အိၣ်ဒီးတၢ်ဂ့ၢ်စံးဘၣ်စၢ်ကိးဂၤဒဲးလီၤမ့ၢ်နီၤ, ဒီပုၢ်ဒီဝဲၢ် ပကလဲၤဒၣ်လၢတၢ်ကစီၣ်လၢအဂုၤအဂၤတခါလၢ အဝဲ ဘၣ်ထွဲဘၣ်ဃးဝဲဒၣ်ဒီး တၢ်ဂ့ၢ်လၢအကဲထီၣ်သးအဝဲတခါန့ၣ် နီၢ်သးလွံၢ်တၢ်ကွဲးလီၤဝဲဒၣ်တၢ်ဂ့ၢ်တခါန့ၣ် အဝဲဘၣ်ဃးလၢ NUG အတၢ်လီၢ်မ့ၢ်နီၤ, NUG ပဒိၣ်လၢအဝဲသ့ၣ်ထုးဖးက့ၤအသးဒီးသုးမီၤစိရိၤပဒိၣ်တဖုလၢအဝဲသ့ၣ်သူၣ်ထီၣ်က့ၤဝဲမ့ၢ်နီၤ, လၢအမ့ၢ်ဝဲဒၣ်ပယီၤတၢ်ကရၢကရိခံဖုတဖု လၢအဝဲ democracy တကပၤတဖုန့ၣ်မ့ၢ်နီၤ, အဝဲန့ၣ်ပသ့ၣ်ညါဘၣ်ဝဲဒၣ်လၢ ဖဲလါအီးကထိဘၢၣ် 21 သီ လါအီးကထိဘၢၣ်ဝဲဒၣ် sorry လါ January 21 သီ 2023 မ့ၢ်နီၤ, အဝဲန့ၣ်တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးဒ် မကွေးကီၢ်ခီမ့ၢ်နီၤ, လၢအမ့ၢ်ဝဲဒၣ် မၠဲၣ်ကီၢ်ဆၣ်ဖဲဖဲန့ၣ်နီၤ, အမျိုးသားညီညွတ်ရေး NUG အစိုးရနီၤ, အဝဲလက်အောက်ခံမ့ၢ်နီၤ, ခီပညီန့ၣ် အဝဲဒၣ် အမျိုးသားညီညွတ်ရေး လၢအမ့ၢ်ဝဲဒၣ်ခဲတဖု NUG ပဒိၣ်တဖုန့ၣ် အစုဒုၣ်စုတီၤအဖီလာ် တၢ်လီၢ်လၢအမ့ၢ်ဝဲဒၣ် ဘဟ့နီၤ, တၢ်လီၢ်ဒီး အဝဲတၢ်လီၢ်လၢအမ့ၢ်ဝဲဒၣ်ကမျၢၢ်တၢ်ဆါဟံၣ်ဟီၣ်ကဝီၤတၢ်လီၢ်တဖၣ် သုးမီၤစိရိၤလဲၤခးဟးဂီၤဝဲဒၣ်ဒီးကဘီယူၤအဃိနီၤ, ဘၣ်ဒိဝဲဒၣ်စ့ၢ်ကီးဖဲန့ၣ် PDF သုးဖိလၢဟံးတၢ်ဘံၣ်တၢ်ဘၢဖဲန့ၣ်ခံဂၤ ဒီးဘၣ်သံဃုာ်ဝဲဒၣ်ဒီးပှၤသးပှၢ်မုၣ်ပှၢ်တဂၤလၢအသးနံၣ်အိၣ်ဝဲဒၣ် 60 နံၣ်တဂၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ January 21 သီ 2023 မုၢ်ထူၣ်အဆၢကတီၢ် ခီဃီၤဝဲဒၣ်လၢမုၢ်ဃ့ၢ်လီၤ ကဘၣ်ဝဲဖဲဟါလီၤခီ 1 နၣ်ရံၣ်ဖဲဖဲန့ၣ် အဆၢကတီၢ်ဖဲဖဲန့ၣ်အခါန့ၣ် အဝဲ လၢတၢ်တပာ်သူၣ်ပာ်သးအပူၤန့ၣ် တဲဝဲဒၣ် ကမျၢၢ်တၢ်ဆါဟံၣ်လၢအကူစါယါဘျါသဘျ့ ပှၤကမျၢၢ်ဖိထံဖိကီၢ်ဖိသ့ၣ်တဖၣ်လၢတဖျၢၣ်အံၤဒီး သုးမီၤစိရိၤသ့ၣ်တဖၣ်ဟဲကွံာ်လီၤဝဲမ့ၣ်ပိၢ်ဖဲန့ၣ်လီၤ. ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်ဖဲဖဲန့ၣ် ပဟ့သဝီပူၤ တဲဝဲဒၣ် တၢ်ဆါဟံၣ်အံၤ ဘၣ်တၢ်ဟဲခးအီၤအဃိ ဘၣ်ဟးဂီၤဝဲဒၣ်တၢ်ဆါဟံၣ် အဝဲကသံၣ်ဒၢး အဝဲတၢ်ဖိတၢ်လံၤ ဒီးတၢ်လီၢ်လၢကသံၣ်ဒၢးအပူၤလၢအရ့ဒိၣ်သ့ၣ်တဖၣ်ဒ်အမ့ၢ်ဝဲဒၣ် တၢ်ခွဲးပှၤကညီလီၢ်ကျါမ့ၢ်ဂ့ၤ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢတၢ်ဆါဟံၣ်တၢ်သူတၢ်ပီးတၢ်လီ ဘၣ်ဃးလၢကမျၢၢ်သ့ၣ်တဖၣ်အဂီၢ်န့ၣ် သုးမီၤစိရိၤတၢ်ဟဲကွံာ်လီၤမ့ၣ်ပိၢ်ဝဲအံၤန့ၣ် မ့ၢ်တၢ်လၢအမၤဟးဂီၤဝဲဒၣ်ခဲလၢာ်န့ၣ်လီၤ. တၢ်လီၢ်ဟီၣ်ကဝီၤဝဲန့ၣ်စ့ၢ်ကီး တၢ်ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤလၢဟီၣ်ခိၣ်မဲာ်ဖံးခိၣ်တၢ်ဒုးန့ၣ် တအိၣ်နီတဘျီဘၣ်. ဘၣ်ဆၣ်သနာ်က့ တနံၤညါအံၤ ကမ့ၢ်ဝဲဒၣ်ဖဲလါ January 21 သီ မုၢ်ဃ့ၢ်လီၤ 1 နၣ်ရံၣ်န့ၣ် သတူၢ်ကလာ်ပူၤ သုးမီၤစိရိၤသ့ၣ်ညါဝဲတၢ်လီၢ်ဝဲဒီး ဟဲကွံာ်လီၤဝဲဒၣ်လိၤလိၤ ဒီးမ့ၣ်ပိၢ်န့ၣ်လီၤ. လၢတၢ်ဆါဟံၣ်အပူၤန့ၣ် ပှၤဘၣ်ဒိဘၣ် ပှၤလၢအထီၣ်တ့ၢ်ဝဲတၢ်ဆါဟံၣ်သ့ၣ်တဖၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်လၢ ပှၤသဝီဖိသ့ၣ်တဖၣ်အိၣ်တ့ၢ်ဝဲအဂၤ 50 ဖဲတၢ်ဆါဟံၣ်အပူၤန့ၣ် ဘၣ်ဆၣ်သနာ်က့ ခီဖျိလၢတၢ်ဂ့ၢ်ဝဲအံၤအဖီခိၣ်ဒီး အဝဲပှၤလၢအဂုာ်ကျဲးစၢး မၤပူၤဖျဲးပှၤဆူးပှၤဆါသ့ၣ်တဖၣ်န့ၣ် အဝဲသ့ၣ် မၤအဝဲသ့ၣ်ပကတဲဒ်လဲၣ် အဝဲသ့ၣ် ဂုာ်ကျဲးစၢးမၤထူၣ်ဖျဲးထီၣ်ဝဲဒၣ်ဒီး ပှၤဆူးပှၤဆါ 50 ဂၤန့ၣ် ပူၤဖျဲးဝဲ ဘၣ်ဆၣ်သနာ်က့လၢအကျါန့ၣ် ဖံသးပှၢ်တဂၤလၢအိၣ် 60 နံၣ်တဂၤန့ၣ် ဘၣ်အဝဲတပူၤဖျဲးဘၣ်ဒီးသံဝဲ ဒီး PDF သုးဖိခံဂၤန့ၣ် အစုကၢ်ဝဲတဂၤဒီးခိၣ်သၣ်ဃံဘၣ်ဒိဝဲဒၣ်တဂၤအဂ့ၢ်န့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤဟီဒ်န့ၣ် NUG အခိၣ်ကျၢၢ်ပှၤကတိၤတၢ်ပၢလၢအမ့ၢ်ဝဲ အူကျော်ဇော် ဒီးတဲဝဲဒၣ်ဒ်အံၤ တၢ်ဂ့ၢ်တၢ်ကျိၤဝဲအံၤ ဘၣ်ထွဲဘၣ်ဃးဝဲအံၤ ဘၣ်ဃးလၢတၢ်ကတြီဆၢဒုးယၤ ကတြီဆၢက့ၤသုးမီၤစိရိၤလၢ အတၢ်ဟးခးလီၤတၢ်လၢကဘီယူၤသ့ၣ်တဖၣ်အံၤန့ၣ် ဘၣ်ဃးလၢတၢ်စုကဝဲၤပီးလီသ့ၣ်တဖၣ်န့ၣ် ပရဲၣ်သဲရဲၣ်ကျဲၤကတီၤပာ်အိၣ်ဝဲဒၣ်လံ လၢပကဒုးဆၢက့ၤအဝဲသ့ၣ်အဂီၢ်န့ၣ် အဝဲတဲဖျါဝဲဒ်န့ၣ်စ့ၢ်ကီး. ဘၣ်ဆၣ်သနာ်က့န့ၣ် ဘၣ်ဃးလၢကမျၢၢ်တနီၤသ့ၣ်ညါထွဲဝဲဒၣ်လၢ NUG ပဒိၣ်အံၤ ပၢဃာ်ဝဲဒၣ် ဘၣ်ဃးလၢတၢ်စုကဝဲၤပီးလီ လၢဘၣ်ဃးဝဲဒၣ်ဒီးအဝဲဒၣ်တၢ်ကျိခးကဘီယူၤသ့ၣ်တဖၣ်န့ၣ် အိၣ်တ့ၢ်အိၣ်ဝဲဒၣ်တဘျုးလါလံ. ဘၣ်ဆၣ်သနာ်က့ တၢ်ကဲထီၣ်သးလၢဟီၣ်ကဝီၤတၢ်လီၢ်အါတီၤလၢအမ့ၢ်ဝဲဒၣ်ကဆ့ၣ်ကီၢ်စဲၣ် ကီၢ်သူလ့ၤတၢ်ပၢဟီၣ်ကဝီၤ ကညီကီၢ်မ့ၢ်ဂ့ၤ, ဆ့ကီၢ်စဲၣ်အပူၤမ့ၢ်ဂ့ၤ, လၢအဝဲဒၣ် ကရ့ၣ်နံၤတၢ်ပၢဟီၣ်ကဝီၤသ့ၣ်တဖၣ်အပူၤမ့ၢ်ဂ့ၤ, ဒီးတၢ်လီၢ်အါတီၤအပူၤ ဘၣ်မနုၤအဃိလၢအဝဲသ့ၣ်တထုးထီၣ်သူဝဲနီတဘျီဒံးဘၣ်လဲၣ်န့ၣ် လၢကျိခးကဘီယူၤအံၤန့ၣ် အိၣ်ဒီးတၢ်ပဲာ်ထံနီၤဖးထီၣ်လၢကမျၢၢ်သ့ၣ်တဖၣ်အခၢၣ်စးအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤလၢဘၣ်တၢ်ကွဲးလီၤလၢသံလွံၢ်တၢ် တၢ်ကစီၣ်တၢ်ပာ်ဖျါထီၣ်ဝဲဒၣ်အဂ့ၢ်အကျိၤစ့ၢ်ကီးန့ၣ်လီၤ. ပကလဲၤကဒီးလၢတၢ်ကစီၣ်လၢအဝဲတခါကဒီး ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်လၢခံတခါခါန့ၣ်မ့ၢ်ဝဲဒၣ် RFA တၢ်ကစီၣ်မ့ၢ်ဂ့ၤ ဒီးသံလွံၢ်တၢ်တၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် ကညီ ကညီလၢအမ့ၢ်ဝဲဒၣ်နီၤ ကီၢ်သူလ့ၤတၢ်ပၢတၢ်ပြးဟီၣ်ကဝီၤအပူၤခဲလၢာ်ခဲဆ့ ကလုာ်ဒူၣ်တကဒူၣ်လၢအမ့ၢ်ဘၣ်ထွဲဘၣ်ဃးဝဲဒၣ်ကညီစၢၤသွဲၣ်လၢအမ့ၢ်ဝဲဒၣ် အဝဲဘှဲကလုာ်ကယါကလုာ်တကလုာ် လၢအမ့ၢ်ဝဲဒၣ်ကရံၣ်နံၤ တၢ်အဝဲဒၣ်သုးမုၢ်ဒိၣ်တဖုအတၢ်ပၢဟီၣ်ကဝီၤအပူၤ တနံၤညါအံၤ ပသ့ၣ်ညါဘၣ်ဝဲဒၣ်သ့ၣ်ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤဖဲ လါ January 21 သီ 2023 နံၣ် လၢတၢ်ဂ့ၢ်လၢကဲထီၣ်တ့ၢ်အသးလၢမဟါကတနံၤလၢလါ January အသီ 20 အနံၤ လၢပသ့ၣ်ညါဘၣ်ဝဲဒၣ်ကယါ ကယါကီၢ်စဲၣ်အပူၤ လၢအမ့ၢ်ဝဲဒၣ်ဘီလခဲဝ့ၢ် လၢအလီၢ်ခံတကပၤ လၢအအိၣ်စီၤစုၤယံၤဒီးဘီလခဲဝ့ၢ်သုးမီၤစိရိၤအသုးကလၢၤတၢ်လီၢ်တဖျၢၣ် လၢအမံၤမ့ၢ်ဝဲဒၣ်လၢ ကိးဝဲဒၣ်အမံၤလၢ အဝဲဒၣ် မဲၢ်စလီစခါနီၤ မဲၢ်စလီစခါအံၤန့ၣ် အိၣ်စီၤစုၤဝဲဒၣ်ဒီးဘီလခဲဝ့ၢ်ဃုမံၤလး လၢအဝဲဒၣ်ဘီလခဲဝ့ၢ်လီၢ်ခံတကပၤ ဒီးပသ့ၣ်ညါဘၣ်ဝဲဒၣ်လၢ အဝဲစခါန့ၣ် ကရံၣ်နံၤသုးဖိတဖၣ် ဒီးသုးသိၣ်မှံၤသုးပာ်ဖှိၣ်သ့ၣ်တဖၣ် ပာ်ဖှိၣ်ထီၣ်သးဒီးထီၣ်မၤန့ၢ်ဝဲဒၣ်ဒွဲၣ်အူအီၣ်ကွံာ်ဝဲဒၣ်ဖဲ လါ January အသီ 20 အနံၤအဂ့ၢ်န့ၣ် KNDF ထုးထီၣ် တၢ်အဝဲပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. တၢ်ဂ့ၢ်န့ၣ်ကဲထီၣ်အသးန့ၣ်မ့ၢ်ဝဲဒၣ်ဖဲလါ January အသီ 20 2023 နံၣ် ဒီးဂီၤခီ9 နၣ်ရံၣ်မံးနံး 50 တၢ်ဒုးယံၤဝဲဒၣ်1 နၣ်ရံၣ်မံးနံး 20 ဃၣ်ဃၣ်ဒီးတၢ်ဒုးဝံၤဝဲဒၣ်လၢ ဂီၤခီ9 နၣ်ရံၣ်တခီအဆၢကတီၢ်ဖဲဖဲန့ၣ်အတီၢ်ပူၤအခါ သုးမီၤစိရိၤအစခါအံၤဘၣ်တၢ်ထီၣ်မၤန့ၢ်ဝဲဒၣ်လီၤ. သုးမီၤစိရိၤတဖၣ်သံဝဲဒၣ်ခဲလၢာ်ခဲဆ့န့ၣ် ယဲၢ်ဂၤ တၢ်မၤန့ၢ်ဃုာ်ဒီးသုးမီၤစိရိၤ တၢ်စုကဝဲၤပီးလီကျိထီကျိ အဝဲဒၣ်ကျိစဲးသ့ၣ်တဖၣ်လၢတၢ်စုကဝဲၤတနီၤအဂ့ၢ်အကျိၤန့ၣ် အဝဲ ဘၣ်ဃးတၢ်ဂ့ၢ်ဝဲအံၤန့ၣ် ဂ့ၢ်ဝဲကျိၤအံၤန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် KNDF လၢ Karenni National Defense Force ဒီးကရံၣ်နံၤသုးမုၢ်ဒိၣ်လၢအမ့ၢ်ဝဲ Karenni Army ဒီးလွဲၢ်ကီၢ် PDF ဒီး Dimosho PDF သ့ၣ်တဖၣ်ပာ်ဖှိၣ်ထီၣ်အသးဒီးလဲၤထီၣ်ဒုးသကိးဝဲဒၣ်တၢ်ဂ့ၢ် လဲၤထီၣ်ဒုးသကိးဝဲဒၣ်သုးမီၤစိရိၤအသုးကလၢၤ လၢအဝဲအိၣ်စီၤစုၤဝဲဒၣ်ဒီးဘီလခဲဝ့ၢ် ဃုကံလိမံၤလးလၢအမ့ၢ်ဝဲဒၣ်မဲၢ်စလီစခါအံၤန့ၣ် အဝဲန့ၣ်မ့ၢ်ဝဲဒၣ် Dimosho PDF အပှၤကတိၤတၢ်ပၢခၢၣ်စးတဂၤပာ်ဖျါထီၣ်စ့ၢ်ကီးတၢ်ဂ့ၢ်တၢ်ကျိၤန့ၣ်လီၤ. သုးမီၤစိရိၤအစခါလၢအမ့ၢ်ဝဲဒၣ် မဲၢ်စလီစခါအံၤ သုးမီၤစိရိၤလၢအအိၣ်ဝဲဒၣ်လၢဘီလခဲသ့ၣ်တဖၣ်န့ၣ် အဝဲသ့ၣ်ဆှၢဝဲဒၣ်တၢ်အီၣ်ထီဘိ ဒီးမ့ၢ်ဝဲဒၣ်သုးကလၢၤတဖျၢၣ်လၢအိၣ်ဆီလီၤအသးလၢ ဆှၢဝဲဒၣ်ကျိချံပှၤသၣ်ဒီးတၢ်အီၣ်တၢ်အီသ့ၣ်တဖၣ်လၢအသုးကလၢၤလၢအိၣ်ဆီလီၤသးလၢကရံၣ်နံၤတၢ်ပၢဟီၣ်ကဝီၤပူၤသ့ၣ်တဖၣ်အဃိဒီး မ့ၢ်ဝဲဒၣ်တၢ်ဟ့ၣ်ထီၣ်ဝဲတၢ်ကီတၢ်ခဲ လၢကရံၣ်နံၤသ့ၣ်တဖၣ်အတၢ် အဝဲတၢ်ဘၣ်ယိၣ်ဘၣ်ဘှီထံဖိကီၢ်ဖိအဂီၢ်ဒီး မၤထီဒါဝဲကမျၢၢ်ခွဲးယာ်တၢ် တၢ်ခွဲးတၢ်ယာ်သ့ၣ်တဖၣ်လၢကျဲကလုာ်လုာ်အဃိ ကဲထီၣ်ဝဲတၢ်ဆူးတၢ်မဲာ်လၢကရံၣ်နံၤအထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤပၢၢ်ဆၢတၢ်ဖိဟီၣ်ကဝီၤတၢ်လီၢ်ဖဲန့ၣ် ကမျၢၢ်သ့ၣ်တဖၣ်ကလ့လိၤခွဲးယာ်သဘျ့တအိၣ်ဘၣ်ဒီး ကဲထီၣ်တၢ်ဂံၢ်တၢ်ဘါလၢသုးမီၤစိရိၤအဂီၢ်လၢအမ့ၢ်ဝဲဒၣ် အဝဲဒၣ် ပသ့ၣ်ညါဘၣ်ဝဲလၢမဲၢ်စလီစခါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢဖဲလါ January 21 သီအနံၤ အဝဲလါ January အသီ 20 ဂီၤခီဆၢကတီၢ်န့ၣ် ကရံၣ်နံၤသုးပာ်ဖှိၣ်သ့ၣ်တဖၣ်လဲၤထီၣ်မၤန့ၢ်ဝဲဒၣ်ဒီး ဘၣ်ဃးတၢ်ဂ့ၢ်ဝဲအံၤစ့ၢ်ကီး ကရံၣ်နံၤပှၤကတိၤတၢ်ပၢလၢအမ့ၢ်ဝဲဒၣ် အဝဲကရံၣ်နံၤ army တကပၤစံးဘၣ်ဝဲဒၣ်န့ၣ်လီၤ. တၢ်ဒုးဘျီဝဲဒ်အံၤ သုးမီၤစိရိၤသ့ၣ်တဖၣ်န့ၣ် သံဝဲဒၣ်ယဲၢ်ဂၤ မၤန့ၢ်ဃုာ်ဒီးသုးမီၤစိရိၤသ့ၣ်တဖၣ်အတၢ်ပီးတၢ်လီ သနာ်က့လၢကရံၣ်နံၤ army တကပၤ ကရံၣ်နံၤတၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ် ပသ့ၣ်ညါဘၣ်ဝဲလၢဟ့ၣ်လီၤက့ၤအသးသမူတဂၤစ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်တၢ်ကျိၤအကလုာ်ကလုာ်အဖီခိၣ်ဝဲအံၤန့ၣ် ကရံၣ်နံၤပှၤကတိၤတၢ်ပၢအခိၣ်တနီၤစံးဝဲဒၣ်လၢစံးဘၣ်ဝဲဒၣ်တၢ်ကစီၣ်သန့သ့ၣ်တဖၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ပတဲထွဲအီၤလၢအဂ့ၢ်အကျိၤခဲလၢာ်ခဲဆ့ဒ်တသ့ဒံးဘၣ်. ဘၣ်မနုၤအဃိလဲၣ် တၢ်ဖံးတၢ်မၤတၢ်ရဲၣ်တၢ်ကျဲၤတကတၢၢ်လၢလဲၤသးလၢအဘျ့အဆှီဒံးဘၣ် အိၣ်ဒံးဒၣ်လၢတၢ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤအဖီခိၣ်ဒံးအဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် ဖဲတၢ်ဒုးအဆၢကတီၢ်ကဲထီၣ်သးဖဲတ့ၢ်ဝဲဖဲမဟါကတနံၤ လါ January အသီ 20 2023 နံၣ်န့ၣ် တၢ်ဒုးအဆၢကတီၢ်ဝံၤန့ၣ် သုးမီၤစိရိၤကဘီယူၤ helicopter တဘ့ၣ်ဟဲခးလီၤတၢ်သၢဘျီစ့ၢ်ကီးအဂ့ၢ်န့ၣ်လီၤ. ဒီပုၢ်ဒီဝဲၢ်တၢ်ကစီၣ်ဒီးတနံၤညါဒုးကမ့ၢ်ဒၣ်ထဲလီၤမ့ၢ်နီၤ တၢ်ဂ့ၢ်တၢ်ကျိၤလၢအဂုၤအဂၤလၢ ပာ်ဖျါထီၣ်ဒီး အဂ့ၢ်အကျိၤလီၤဆီဒီး တအိၣ်ဝဲဒၣ်နီတမံၤလၢၤဘၣ်မ့ၢ်နီၤ တၢ်တၢ်ဒီး ယပာ်ဖျါက့ၤဝဲဒၣ်ဘၣ်ဃးဒီးဘၣ်ဃးဝဲဒၣ်လၢ ဘၣ်ထွဲဘၣ်ဃးဝဲဒၣ်လၢ DKBA ဘိးအ့ဝါတၢ်ဂ့ၢ်တၢ်ကျိၤမ့ၢ်နီၤ အဃိသတးန့ၣ် ဒ်တဲတ့ၢ်ဝဲအသိးလီၤမ့ၢ်ဒီပုၢ်ဒီဝဲၢ်မ့ၢ်နီၤ အဝဲဒၣ် ပှၤတနီၤနီၤဒုးကထံၣ်ဝဲလၢအဂ့ၤဒုးကအိၣ် တနီၤနီၤဒုးကထံၣ်ဝဲလၢအအၢလၢကအိၣ်လီၤမ့ၢ်နီၤ ဘၣ်ဆၣ်သနာ်က့တၢ်လီၢ်ဟီၣ်ကဝီၤသ့ၣ်တဖၣ်ဒီး အဝဲလၢပဝဲဒၣ်ပတထံၣ်ထွဲလၢပမဲာ်ဘၣ် သနာ်က့ဒ်တၢ်ဂ့ၢ်တၢ်ကျိၤတၢ်ပာ်ဖျါအိၣ်ဝဲအသိးဒီး ပှၤတဂၤအတၢ်လဲၤတၢ်အကျဲဒီးပကဆၢလၢအကဂ့ၤလီၤမ့ၢ်နီၤ သနာ်က့န့ၣ် တၢ်လၢမၤဂ့ၤဝဲတကအိၣ် တဂ့ၤဘၣ်ဒုးကအိၣ်လီၤမ့ၢ်နီၤ သနာ်က့ဒီးအဝဲဒၣ်ပှၤလၢထံၣ်ထွဲတၢ် သ့ၣ်ညါထွဲသ့ၣ်တဖၣ်ဒီး အဝဲကသ့ၣ်ညါဝဲကအါန့ၢ်ပှၤဒံးမ့ၢ်နီၤ ပှၤလၢတူၢ်ဘၣ်တၢ်လၢ အတမုာ်တယုၢ်လၢအကျါဒီးကအိၣ်တနီၤ ပှၤလၢတူၢ်ဘၣ်ဝဲတၢ်ဘျုးတၢ်ဖှိၣ်လၢအအိၣ်ဒီးကအိၣ်ဝဲတနီၤစ့ၢ်ကီးဒ်န့ၣ်မ့ၢ်နီၤ အဃိသတးန့ၣ် ဒ်တဲတ့ၢ်အသိးန့ၣ်လီၤ. ညီတဂၤဒီးတလၢတပှဲၤနီတဂၤဘၣ်နီၤ အဃိသတးဒီးဒ်န့ၣ်စ့ၢ်ကီးတၢ်ကစီၣ်ခံခါတခါမ့ၢ်ဂ့ၤ တၢ်ကစီၣ်သၢခါတခါလၢပာ်ဖျါဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢကဲထီၣ်တ့ၢ်အသးအံၤန့ၣ် တဟါညါဒုးမ့ၢ်ဒၣ်ထဲလီၤ တၢ်ဂ့ၢ်တၢ်ကျိၤတၢ်ကတိၤလၢအဂ့ၢ်အဂၤသ့ၣ်တဖၣ်မ့ၢ်လီၤတိၢ်လီၤဆီမ့ၢ်အိၣ်တမံၤမံၤဒီး ကပာ်ဖျါန့ၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကွဲးလီၤသးတၢ်ကစီၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိန့ၣ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ အဝဲဒၣ် ပကထံၣ်လိာ်သးလၢတၢ်ဂ့ၢ်တၢ်ကျိၤလၢခံ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤ တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဆၢဝါသုလီၤ. ခိၣ်နၢ်သရၣ်သမါသ့ၣ်တဖၣ်လၢဟ့ၣ်စုနဲၣ်ကျဲဝါကျဲလၢအဂ့ၤသ့ၣ်တဖၣ် လၢကလဲၤထီၣ်လဲၤထီလၢပပှၤကလုာ်အဂီၢ် တၢ်တပီၢ်သကိးဒီးသမုၣ်သကိးသ့ၣ်တဖၣ်လၢတၢ်ဘၣ်ဘျုးဘၣ်ဖှိၣ်လၢပပှၤကလုာ်သ့ၣ်တဖၣ်အဂီၢ်ခဲလၢာ်န့ၣ် ကမ့ၢ်ဒၣ်တၢ်လၢအမ့ၢ်အတီသ့ၣ်တဖၣ်လၢကဒုးဃူဒုးဖိးပှၤကလုာ်အဂီၢ်န့ၣ် ပကဟံးန့ၢ်ဟ့ၣ်ကူၣ်ဟ့ၣ်ဖးသးလၢအဂ့ၤန့ၣ် စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်န့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤကိးဂၤဒဲး ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး ဒီပုၢ်ဒီဝဲၢ်လၢတၢ်လီၢ်အါတီၤအပူၤမ့ၢ်နီၤ တနီၤအိၣ်ဒီးဂီၤလၢအဂ့ၤ တနီၤအိၣ်ဒီးကမ့ၢ်ဟါလၢအဂ့ၤ တနီၤအိၣ်ဒီးနၤလၢအဂ့ၤ တနီၤအိၣ်ဒီးကမ့ၢ်နံၤလၢအဂ့ၤဒ်န့ၣ်မ့ၢ်နီၤ တၢ်ဘျုး bye bye.